နံၤဟါနၤလၢအဂ့ၤနီၤ တမူတကိးခဲလၢာ်, အဝဲယဒိတဲဒီးသုတဟါညါအံၤတစဲးဖိမးနီၤ, အဝဲတၢ်တခါအံၤဒီး ယတထံၣ်ဒီးအဖျါအီၤနီတပူၤဘၣ်, ဒီးတၢ်ကစီၣ်အီၤန့ၣ် အဝဲမ့ၢ်ဒၣ်လၢ ပှၤဆှၢဝဲဖီခိၣ်လီၤမးနီၤ, အဝဲန့ၣ်မ့ၢ်တၢ်တခါလၢ တၢ်ကစီၣ်အဒိၣ်တပာ်ဖျါဒုးဒီး ယကပာ်ဖျါန့ၢ်သု, ယတပာ်ဖျါလီၤတံၢ်လီၤဆဲးဘၣ်. အဝဲတၢ်တၢတခါ, ဒီးတၢ်ခံခါတခါဒီး အဝဲမ့ၢ်ဒၣ်လၢအဝဲယဟံးန့ၢ်လၢ ခေတ်သစ် Media အပျၢ်လီၤဝဲန့ၣ် ကအိၣ်ဝဲဒၣ်တနၣ်ရံၣ်ဘျဲၣ်မးနီၤ, အဝဲတၢ်တၢတခါန့ၣ် တနံၤညါယၤတီၢ်လီၤနီၤ သီ 30 န့ၣ် အဝဲပကထံၣ်ဘၣ်လၢ KNLA သုးပာ်ဖှိၣ်သ့ၣ်တဖၣ် လဲၤမၤဝဲဒၣ် ပှၤလၢပိာ်ထွဲဝဲဒၣ် ဝါဃံအခံသ့ၣ်တဖၣ် BGF တၢ်လီၢ်တတီၤ, BGF တၢ်လီၢ်တတီၤ, BGF လၢအတီဒီးမ့ၢ်အီၤလဲၣ်သ့ၣ်တဖၣ်တနီၤမးနီၤ, လၢအတီဒီးမ့ၢ်အီၤလဲၣ်သ့ၣ်တဖၣ်, တမ့ၢ် BGF ခဲလၢာ်အီၤမးနီၤ, BGF န့ၣ် အဂ့ၢ်အိၣ်အအၢအိၣ်အဃိသတးန့ၣ် ယကတဲလီၤလၢ BGF လၢအပိာ်ဝါဃံအခံတဖၣ် အပိာ်ဝဲဒၣ်ဝါဃံအခံတဖၣ်န့ၣ် တနံၤညါအံၤန့ၣ် အပူၤအတ့ၢ် အဘၣ်ဒိဘၣ်ထံး ယတတဲဒံးဘၣ်, နာ်က့န့ၣ် မၢလီၤတံၢ်လီၤဆဲး ခီန့ၣ်တၢ်လီၢ်လၢ အဝဲ လၢခီပၤမးနီၤ လၢသုးက့တၢတပၤ တၢ်လီၢ်ဒီးယတတဲမံၤဘၣ် ယတဲနၤလိၤလိၤလီၤ သုလိၤလိၤလီၤမးနီၤ, နာ်က့န့ၣ် BGF န့ၣ် ခီဖျိလၢအတီဒီးပယီၤသ့ၣ်တဖၣ်အဃိသတးန့ၣ်န့ၣ် အဝဲတနံၤညါန့ၣ် ခွံဂၤန့ၣ် မံမုာ်ဝဲဒၣ်လၢအလီၢ်ဘၣ်ကျဲဘၣ်, မံမုာ်ဝဲဒၣ်လၢအလီၢ်ဘၣ်ကျဲဘၣ်, ဒီးတကးဒံးဘၣ်န့ၣ် အဝဲန့ၣ် ပကတဲဟံၣ်ဖိဃီဖိတနီၤနီၤန့ၣ် ဘၣ်သ့ၣ် ကဘၣ်ဒိဘၣ်ထံးအိၣ်ဧါဒီး ပတသ့ၣ်ညါဘၣ်, မ့မ့ၢ်လၢမံမုာ်အီၤန့ၣ် ခွံဂၤ, ဒီးတၢ်မၤသးန့ၣ် တၢ်လီၤဆီတခါ, စခါန့ၣ်န့ၣ် အိၣ်ဘူးဒီးပယီၤစခါလီၤ. ဘၣ်ဆၣ်ဒီး ဖဲလၢ ပှၤတဂီၢ်န့ၣ် ခီပညီမၤတံာ်တာ်ဝဲဒူဖိသဝီဖိ မၤပျံၤမၤဖုးဝဲဒူဖိသဝီဖိ, အဃိသတးန့ၣ် တၢ်ရှဲကွံာ်အီၤအဆၢကတီၢ်န့ၣ် တၢ်ရှဲကွံာ်အီၤအဆၢကတီၢ်န့ၣ် အဝဲဒၣ်ပကတဲလဲၣ်နီၤ, အဝဲသ့ၣ်န့ၣ် ပယီၤတဟဲလူၤယီၤစ့ၢ်ကီးဘၣ်, ဒီးပယီၤတမၤစၢၤအီၤဘၣ်, ပယီၤဒီးကဆှၢလၢပှၤကညီကဒဲကဒဲကမၤလိာ်ဒၣ်ဝဲအသး, အဃိသတးန့ၣ် အတၢ်တလူၤအီၤတၢ်နီတမံၤဘၣ်ဒီး အဝဲန့ၣ် ခီပညီကဘၣ်ပျိးဝဲလီၤမးနီၤ, တသ့ၣ်ညါလီၤအသးဘၣ်ဒီးကဘၣ်ပျိးဝဲလီၤ. အဃိသတးန့ၣ် မ့ၢ်တၢ်တခါလၢအဝဲန့ၣ် ပဘၣ်ဆိကမိၣ် ဒီးပှဲၤထံနီၤဖးသကိးအီၤ, ဒီးမ့ၢ် အဝဲပဒီပုၢ်ဝဲၢ်လၢ BGF တနီၤလၢအသးအိၣ်ဝဲအပှၤကလုာ်န့ၣ်အိၣ်ဒီဒူၣ်မးနီၤ, ပှၤလၢအတီသ့ၣ်တဖၣ်န့ၣ် တၢ်မၤသးဒီးဒ်လဲၣ်, ဒီး PC န့ၣ်လၢအတီသ့ၣ်တဖၣ်န့ၣ် မဟါန့ၣ် တၢ်တမၤသးဒီးဒ်လဲၣ်, ဒီးအဝဲန့ၣ် ဆူမဲာ်ညါန့ၣ် တၢ်ဒုးန့ၣ်ကဆူၣ်ထီၣ်ဒၣ် ရုၢ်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 လီၤမးနီၤ, အဃိသတးန့ၣ် ပကဘၣ် ကွၢ်ထံတၢ်ဂ့ၢ်ဝဲအံၤ, ခီဖျိလၢတၢ်ကိၢ်ထီၣ်လံ, အဃိသတးန့ၣ် တၢ်လဲၤထီၣ်က့ၤလီၤညီထီၣ်လံ, လၢပယီၤအဂီၢ်န့ၣ် ညီထီၣ်လံ, အဃိသတးန့ၣ် ကဟူးဂဲၤဆူၣ်ထီၣ်လီၤ. အဃိသတးန့ၣ် ပမၤဆိအီၤဒီးဝါဃံ လၢအပိာ်ဝဲဒၣ်ဝါဃံအခံန့ၣ် တနံၤညါအံၤန့ၣ် မံမုာ်ဝဲဒၣ် ခွံဂၤ ဘၣ်ဒိဘၣ်ထံးပတသ့ၣ်ညါဒံးဘၣ်, အဝဲန့ၣ်တခါ, ဒီးဆူမဲာ်ညါတထံၣ်န့ၣ် စးထီၣ်လၢကဆ့ၣ်ကီၢ်န့ၣ် ပယီၤန့ၣ် ပတဲလဲၣ်, စးထီၣ်ဖဲလဲၤခးဝဲဒၣ် ကဆ့ၣ်သုးက့ခွံ ဒီးပှၤလဲၤမၤဝဲဒၣ်တၢ်သူၣ်ဝံၣ်သးဆၢဟါန့ၣ် စးထီၣ်ဖဲန့ၣ်န့ၣ် အဝဲန့ၣ်န့ၣ် ဟူးဂဲၤထီၣ်တပှၢ်တၢၢ်လီၤ. ဘၣ်ဆၣ်ဒီး ပာ်ဖှိၣ်သုးဒီး KIA သုးသ့ၣ်တဖၣ် PDF သ့ၣ်တဖၣ်န့ၣ် ပာ်ဖှိၣ်လိာ်သးတနံၤညါအံၤ အတီၢ်ပူၤန့ၣ် ခီဖျိလၢဝါဃံသ့ၣ်တဖၣ် လဲၤထီၣ်ဝဲဒၣ်အဃိသတးန့ၣ်န့ၣ် ဖဲမိၢ်မီၣ်အဝ့ၢ် မြို့နယ် မ့ၢ်နီၤ အကီၢ်ဆၣ်ပူၤန့ၣ် ပကထံၣ်ဘၣ်လၢအဝဲန့ၣ် သုးပာ်ဖှိၣ်သ့ၣ်တဖၣ်န့ၣ် ပာ်ဖှိၣ်လိာ်သးဒီးမၤဝဲဒၣ် ဝါဃံသ့ၣ်တဖၣ်န့ၣ် သံဝဲဒၣ် 81 ဂၤမ့ၢ်နီၤ, အသုးရ့ၣ်တဘ့ၣ် ပတဲလၢအသုးကျိၤတဘိ မ့ၢ်ဂ့ၤသ့, ဒီးအသုးရ့ၣ်တဘ့ၣ်မ့ၢ်သ့လီၤ. အဃိသတးန့ၣ် ပျိးဝဲဒၣ်လံ, သံဝဲခဲလၢာ်လီၤမး, မၤန့ၢ်ဝဲဒၣ်တၢ်စုကဝဲၤဒီး အထၢၣ်အမိၢ်ဒီးအလီၢ်ကျဲခဲလၢာ်ခဲဆ့လီၤ. ပှၤလဲၤထီၣ်သ့ၣ်တဖၣ်န့ၣ်နီၤ အဝဲန့ၣ်တခါ ဒီးလၢတၢ်ဂ့ၢ်ဒ်န့ၣ်အဃိသတးန့ၣ်န့ၣ် တၢ်ဖံးဆၢဆူၣ်ထီၣ်အိၣ်လံ, ဘၣ်မနုၤလဲၣ်န့ၣ် ဝါ အဝဲန့ၣ်န့ၣ် က ဆဲးကီၢ်ခိၣ်စ့ၢ်ကီးတဲလီၤဝဲရှဲရှဲလီၤ ကမၤလီၤ. အဃိသတးန့ၣ်န့ၣ် တနံၤညါအံၤန့ၣ် ဖဲမဟါမဟါန့ၣ် ကဘီယူၤလဲၤခးတၢ်လီၤ. တနံၤညါအံၤလီၤဆီဒၣ်တၢ်လၢလဲၤစၢ်မၠိ အဝဲန့ၣ် ကဆ့ၣ်အဝ့ၢ်လၢလဲၤစၢ် အိၣ်ဝဲဒၣ်တရူးကီၢ်ဆၢန့ၣ် ကဘီယူၤလဲၤဆှးဝဲခံဘ့ၣ်မ့ၢ်နီၤ, ကဘီယူၤလဲၤဆှးဝဲဒၣ်အီၤ, ဒီးအဝဲန့ၣ်န့ၣ် မ့ၢ်ကခးဝဲဆံးအံၤလဲၣ် တခးဝဲဘၣ်န့ၣ် အဝဲ ပကထံၣ်ဘၣ်လၢ တၢ်ကီတၢ်ခဲဒုးကပိာ်ထွဲတၢ်အခံဒီဒူၣ်လီၤ. အဃိသတးန့ၣ် တၢ်ကီတၢ်ခဲကပိာ်ထီၣ်အခံလီၤ. မ့ၢ်ပကဘၣ်ဒီသဒၢဒ်လဲၣ်န့ၣ် တမ့ၢ်ထဲကဆ့ၣ်ကီၢ်ဘၣ် ကိးဘ့ၣ်ဒဲးလီၤ. ဟးန့ၣ်ခဲန့ၣ် ကဘီယူၤန့ၣ် ဟးယတဲလီၤလီၤ. ခဲန့ၣ်မၤပျံၤမၤဖုးတၢ်ဒီဒူၣ်လီၤ. ဒီးတကးဒံးဘၣ်န့ၣ် ပယီၤန့ၣ် တၢ်ကိၢ်ထီၣ်ဝဲန့ၣ် ကသူကဒါက့ၤဝဲဒၣ် အဝဲန့ၣ် operation လၢအသီ ကသူက့ၤဝဲဒၣ် operation လၢအသီ, ဒ်ပတဲတ့ၢ်အသိးလၢအသူဒၣ်ရၢယၢၢ်လၢ 2016 17 ဖဲန့ၣ်, အဃိသတးန့ၣ် ကမၤဝဲဒီး ကမၤလၢကဒွဲၣ်ကမၤယၤန့ၣ်, ဒ်န့ၣ်အသိးန့ၣ် ခဲန့ၣ် လၢဆ့ပံၤနဲၣ်ဘၣ်န့ၣ် စးထီၣ်လံ, ဒွဲၣ်ဖဲန့ၣ် ခးဖဲန့ၣ်ထံၣ်န့ၣ် မၤသံခဲလၢာ်လီၤ. အဃိသတးန့ၣ် တၢ်လီၢ်သကုၤဆးဒးန့ၣ် အဝဲသူဒၣ်တၢ်ဝဲန့ၣ်လီၤ. အဃိသတးန့ၣ် တၢ်ကိၢ်ထီၣ်ဝဲန့ၣ် ကမၤတပှၢ်တၢၢ်လီၤန့ၣ်, အဝဲန့ၣ်န့ၣ် ပတမၢအလီၢ်တအိၣ်ဘၣ်, ဒီးမ့ၢ်စ့ၢ်ကီးတၢ်လၢ ပကဘၣ်ပာ်သူၣ်ပာ်သး, ဒီးပကဘၣ်သ့ၣ်ညါဆိဘၣ်, တမ့ၢ်တၢ်လီၢ်ကီၢ်စဲၣ်ထဲကညီတဘ့ၣ်ဘၣ်, တမ့ၢ်ထဲယိၤဘၣ်, ကီၢ်ပယီၤဒီတဘ့ၣ်လီၤ. လၢကလုာ်ဒူၣ်အိၣ်တၢ်လီၢ်မ့ၢ်ဂ့ၤ PDF အိၣ်တၢ်လီၢ်မ့ၢ်ဂ့ၤ ကမၤပျၢ်ပျၢ်သးသး ကန့ၣ်လီၤ. အဆူညါတထံၣ်အီၤန့ၣ် ခဲန့ၣ် ဒ်သိးပထံၣ်ဘၣ်လၢအဝဲတၢ်မဲာ်ညါတၢ်လီၢ်တနီၤန့ၣ် ခဲန့ၣ် အဝဲထုးထီၣ်ဝဲဒၣ် operation လၢအသီလံ. Operation အသီစံးဒၣ်န့ၣ် တမ့ၢ်တၢ်လၢလီၤတိၢ်လီၤဆီဘၣ်. အဝဲန့ၣ်ဒ်သိးစခါခိၣ်ဃၢၤန့ၣ် ကဟးမၤဒၣ် special ဒ်သိးဒူဖိသဝီဖိမ့ၢ်ဂ့ၤ, တၢ်မနုၤန့ၣ် ကဟးဝဲဒၣ်ကဲယဲၢ်ဂ့ၤယၤ, အဝဲန့ၣ်န့ၣ် အတၢ်ရဲၣ်အကျဲၤအိၣ်ထီၣ်လၢအသီလံ. အဃိသတးန့ၣ်ဒီး ပအိၣ်ယံၤမ့ၢ်ဂ့ၤ, ပအိၣ်ဘူးမ့ၢ်ဂ့ၤ, ပကပလီၢ်သကိးပသးလၢ တၢ်ဂ့ၢ်ဝဲအံၤ လၢထံလီၢ်ကီၢ်ပူၤမ့ၢ်ဂ့ၤ, ထံချၢကီၢ်ချၢမ့ၢ်ဂ့ၤ, ဒီးတဂၤလၢလီၢ်ကျဲတနွံဒၣ်ဝဲ ပကမၤစၢၤလိာ်ပသးလၢအဂ့ၤကတၢၢ်န့ၣ် မ့ၢ်ဝဲဒၣ်ယတၢ်မုၢ်လၢ်, မ်ပအိၣ်ဒီးတၢ်ဃူတၢ်ဖိး, ပှၤကလုာ်တၢ်မိၣ်န့ၢ်သးလီကန့ၢ်က့ၤလၢအဆိအချ့န့ၣ် မ့ၢ်ဒၣ်ပဝဲကိးဂၤဒဲး ပမိၢ်ပဒါလီၤ. တမ့ၢ်နတၢ် တမ့ၢ်ယတၢ်ဘၣ်, ပတၢ်ကိးဂၤဒဲးလီၤ. ဒိၣ်ကတုၤလၢဆံးကတၢၢ်န့ၣ်လီၤ. တၢ်ဘျုး.